ဟါလၢဂ့ၤ ဟါလၢဂ့ၤ ဂီၤမီၢ်တကိး ဒီပုၢ်ဒီဝဲၢ် တနံၤညါလၢပှၤဂၤပူၤတဂၤလီၤနီၤ. ယဟဲတၢ်တုၤန့ၣ် မုၢ်ဃ့လီၤဝဲဒၣ် 2 နၣ်ရံၣ်ဘျဲၣ်, ယဆိကမိၣ်သးအိၣ်ဒီးတၢ်ကိၢ်တလၢ ယမၤတပ့ၢ် ဟဲကွၢ်ကၠိဝဲဒ်မ့ၢ်ထိၣ်ကလီအီယၤဒီး ထိၣ်လီယမးနီၤ, ဟဲဒိးလီၤကဲမုၢ်ဂီၢ်ဒီး န့ၢ်ခံဘ့ၣ်သၢဘ့ၣ်လံ, န့ၢ်သၢဘ့ၣ်ဒီးဟဲလီၤဒီးထိၣ် ပှၤကိးယၤလဲၣ် ထိၣ်ချုၣ်ခ့လးလးဒူၣ်န့ၣ် နီၢ်ဃီဒုးဒိးထီၣ်မး နာ်က့ယတအီၣ်ဘၣ်. ပှၤသးပှၢ်ဒုးဝဲလၢပျၢၤဒီး ယလီၣ်ဖျါထီၣ်ယသး ယမၤစံၣ်ဝဲအီၤ, အဝဲယူၤဝဲ ဒီးခိးကွၢ်တကၠိဖိဒီးနီၤ ကဲခါအံၤ ဘၣ်မၤဂ့ၤထီၣ်က့ၤ တစဲးဖိန့ၣ် သ့ၣ်ထုးလီၤစှၤထီၣ်ဘျီ တအဲၣ်ဘူးတၢ်ဘၣ်, ကၠီလီၤမုၢ်ဂီၢ်တကျၢၤဘၣ်တဘျုးဘ့ၣ်ညါ, လၢပှၤပူၤတဂၤလီၤအံၤ, စီကျိၣ်ဟီဒီးလီၤလၢဖးအါ ဒီတဘ့ၣ် တၢ်လၢပိာ်ခွါဟးဘၣ်ကၠီဒီး တၢ်ဟိဖးဟးဘၣ်ပာ်ဒၣ်မနုၤ, ဒီးနီၢ်ခံဘ့ၣ် ဟ့ၣ်တကၠီဖိခွါတဘ့ၣ် ကစၢ်ကၠီတဘ့ၣ်, လၢဒိၣ်ထီၣ်န့ၣ်အိၣ်တဘ့ၣ်က့ၤ, လၢခွဲးဘ့ၣ် အိၣ်ဝဲဒၣ်လၢအလီၢ်ကျဲန့ၣ်နီၤ, ဆိကမိၣ် ဆိကမိၣ် ဆိကမိၣ်ကၠိမ့ၢ် ကၠီသ့ၣ်ဃံၣ်ဒီး စီကျိၣ်ဂၤန့ၣ် ဆိကမိၣ်ကၠိဝဲပှၤယကိး ယမိၢ်သးနံၤ ဆိကမိၣ်တဂၤယမိၢ်သးနံၤတဂၤ, နီၢ်ပှၤန့ၣ် တဟးကြီတဂၤဘၣ်, ဒ်သိးယၤဘၣ်, ဟးဒုးဟးဝဲမး, စီကျိၣ်ဃီလီၤက့ၤလီၤလၢလူပျဲၢ်ဃီ, က့ၤလီၤထီၣ်မဲာ်ညါနီၤဒီး အတကိးတဂၤ အဂီၢ်မီၢ်တဂၤက့ၤကၠိန့ၢ်အီၤ ကဆိကမိၣ်ခဲဃဲၤန့ၣ် ဝဲပဟဲပအိၣ်တဂၤ ပဟးတဂၤ အိၣ်တဂၤ ပဟးမုာ်, မ့မ့ၢ်လၢကၠီသ့ၣ်ဃံၣ်ဒီးကၠီကျိၣ်န့ၣ် ယဆိကမိၣ်ဒီးမ့ၢ်ဟဲဃုအီၣ်ဘၣ်တၢ်တဂၤ အိၣ်ခိးဘၣ်ထိၣ်တဂၤဒ်သိးယၤယၤဒုးဘၣ်ဒီး အတၢ်ဆိကမိၣ်ကထီၣ်ဘၣ်ဒီးကဖူးဒံၣ်ဖူးထ့ၣ်နၢ်တချုး ယဆိကမိၣ်မး, မ့ၢ်ယကစၢ်တၢ်ဆိကမိၣ်န့ၣ် မ့မ့ၢ်ယဲတၢ်ခါန့ၣ် တပာ်ကၠီဒံၣ်နီၣ်ဘၣ်မး အဃိသတးန့ၣ်တၢ် ဘၣ်ဘျီကၠီကျိၣ်ဝဲကၠီသ့ၣ်ဃံၣ်အတၢ်အဖုဖုယဲ သနာ်က့ဒီးသ့ၣ်ညါမး တဂၤဂၤလၢကစၢ်တၢ်ခွဲးတၢ်ယာ်အီၤဒီး ပတတဲဆူတဲဆါ တမ့ၢ်လၢတဲဆူတဲဆါဝဲသ့ၣ်ဘၣ် ဘၣ်မတၤလဲၣ်လၢပရ့လိာ်သး ပသ့ၣ်ညါလိာ်သး ပဂ့ၢ်ပကျိၤလၢထီၣ်ဃီဒီး ဘၣ်တၢ်နီတမံၤဘၣ်နီၤ. နာ်က့န့ၣ် မ့ၢ်ထံၣ်လီၤက့ၤလၢတၢ်ဂီၤမူပူၤနာ်က့သ့ၣ်ဂ့ၤ အဝဲလၢကိးနံၤဝဲတန့ၢ်ဘၣ် ယဆိကမိၣ်နီၤ. တကၠိဖိဒီးယကလဲၤကွၢ် ယကဘၣ်ပျီလီၤကဲးနၤ အိၣ်တၢ်လိၣ်ဝဲဘၣ်ထိၣ်ဟဲယူၤကျဲအဃိသတးန့ၣ် ဟဲတဘ့ၣ်ဘ့ၣ်ထံၣ်ယၤ ဟဲဘ့ၣ်ဘ့ၣ်ထံၣ်ယၤ တနံၤညါတၢ်ကိၢ်ဂ့ၤကဲးနီၤ. မ့မ့ၢ်ခဲမဟါခီဒီး ပကဘၣ်လဲၤဆိးသီလၢ ပှၤတအိၣ်လၢၤဘၣ် ယဖါတံၢ်တအိၣ်လၢၤဘၣ်. လဲၤမဆါပျၢ်က့ၤ ပှၤတၢ်ကိၢ်ပသံးမးတပ့ၢ်ဘၣ် ဟဲဒိးလၢထိၣ်ဘၣ်ဒီး အီၣ်ဘၣ်ဒံးနီၤ ဘၣ်မတၤဒ်လဲၣ် ဒီပုၢ်ဝဲၢ်သရၣ်သးမၢလီၤယၤ မိၢ်ကတိၤထိၣ်ခွဲးဃ့န့ၣ်နီၤ ယကနၣ်လိၤညါနီၤ ဒီးကမ့ၢ်န့ၢ်ဝဲနီၢ် 20 30 က့ဒီးဟါညါ OK ကန့ၣ် ဟါလီၤ ဒီပုၢ်ဝဲၢ်သု နၣ်ရံၣ် မဲလီၤ နီၢ်ကီၢ်ဒုးထိၣ်လီၤဒံးဘၣ် တၢ်ယဟဲဒၣ်န့ၣ် နီၢ်ကးတဲာ်ဖိ ဟဲဒၣ်လၢ 2 နၣ်ရံၣ်ဘျဲၣ်န့ၣ် ခါအံၤ 6 နၣ်ရံၣ်ဒိခါအံၤဒီး ဒီးယတကိးခံဂၤသၢဂၤဟဲ ထီၣ်က့ၤအိၣ်သးဝဲကဟဲဒိးထိၣ်ဒီးဝဲထံၣ်ယၤဘျီဝဲလွဲကလဲၤ တၢ်လူၢ်ချၢဝဲသ့ၣ်ဟးခိး ခိးလံၣ်အနၤ ကၠီဒီးကဲမး သနာ်က့ 10 ဘျဲၣ် ယဲယဲနီၤ 10 ဘျဲၣ်တန့ၢ်ဂ့ၤ ကၢကပၤ တဒွးဘၣ်ဘၣ် မ့ၢ်ကတုၤညီ 20 တုၤဘၣ်သ့ၣ်ညါလီၤ. ထိၣ်ဘီကၠီလီၤထိၣ် မၤလၢသ့ၣ်ညါမး အိၣ်မျိုးလၢမျိုး လီၤကလူၢ် တမ့ၢ်မူကတိၤ ထိၣ်ကၠီ မူကတိၤထိၣ်တိ 120 ဒံးဒီးနီၤ တမ့ၢ်ကၢ်ခံမ့ၢ်ကၢ်ဂီၢ်ယံၤ လီၤကျဲဘိ အိၣ်လၢလီၤအီၤလၢခီပၤ ယၤန့ၣ် ဒီပုၢ်ဝဲၢ်သ့ၣ်နီၤ တၢ်နီၢ်ကီၢ်န့ၣ် တနၤဟါညါခီဒီး ဘၣ်လၢယဖိခွါတၢ်ကိၢ်ခါတၢ်မၤလိကၠိပျၢ်ဒီး ယအိၣ်ယံၤယံၤတသ့ဘၣ်. ယဘၣ်က့ၤအီလုၢ်ကွံထံဝံၤဘျီဒီး ကယဲၢ်ကယဲၢ်ထီၣ်သးဒီး ဘၣ်လဲၤဟ့ၣ်ဂံၢ်ဘါဖိဒံဖိသၣ်ယဲနီၤ. ဆိကမိၣ်တၢ်ပျၢ်ကၠိအမိၢ်ဒုး အကတၢၢ်ဒၣ်တၢ်တဟါညါအံၤလီၤ. ဘၣ်မနုၤလဲၣ် အဝဲသ့ၣ်အကၠိပံးလံ. တီဘၣ်ယၤလၢယဖိခွါကန့ၢ်စီၤတၢ်မၤလိကယီကယီလဲၣ် ကနၣ်တဝဲ ယကနၣ်မ့ၢ် မ့ၢ်ကမ့ၢ်ယၤမ့ၢ်န့ၢ်ဒုးပှၢ်အဝဲ အဝဲဆဲးကၠွသးလၢအမိၢ်ပၢ်မညါရၣ်နီၤ. OK နီၤ တဟါညါအံၤဃီဒုး တၢ်ဟဲဃုအီၣ်ထိၣ် အိၣ်ဒီးတၢ်ပှဲၤအံၤ လၢတၢ်ဆၢကတီၢ်ဖုၣ်ကိာ်ဖိ အ တီပူၤ ဒီးခုဒီးတၢ်ဆိၣ်ဂ့ၤဘၣ်လီၤ. ကဘၣ်ယဲၢ်တိၢ်န့ၢ်က့ၤဒီး ယဒီပုၢ်ဝဲၢ်တဂၤ မၢလီၤဝဲထိၣ်တိၢ်ကၠီၣ်ဃ့န့ၣ်, ယဆိကမိၣ်သးမ့ၢ်တဟဲဘၣ်ဒုးတန့ၢ်ဘၣ်, မ့ၢ်အိၣ်လၢဟံၣ်ဒုးနီၤ. တၢ်ဘျုးဒိၣ်မး စံးဘျုးဒီပုၢ်ဝဲၢ်ကိးဂၤဒဲးလၢဟ့ၣ်ဂံၢ်ဟ့ၣ်ဘါနီၤ. လၢကတၢၢ်န့ၣ် ပှဲၤဒီးတၢ်ယူးယီၣ်ပာ်ကဲအဘၣ် သုကိးဂၤဒဲးနီၤ လၢပသးဒီဖျၢၣ်ညါန့ၣ်လီၤ. တၢ်ဘျုး.